ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး, လၢသုကွၢ်မ့ၢ်ဂ့ၤ သု share မ့ၢ်ဂ့ၤ ဒီးသု subscribe မ့ၢ်ဂ့ၤ အဃိန့ၣ်ဒီးတၢ်ဘျုးဖးဒိၣ်ကံ လၢသုတၢ်ဟ့ၣ်ဂံၢ်ဘါအဃိလီၤ. ဒီးတနံၤန့ၣ် အဝဲတဲပၠးကဒီးသုတၢ်ကစီၣ်သီတခါ, မဟါဂီၤတနံၤန့ၣ် တဲပၠးသုဘၣ်ဃးဒီးလၢ ဝဲ Pakistan ဟီၣ်ခိၣ်ဟူး, အဝဲန့ၣ်ဘၣ်ဃးဒီးလၢ န့ဆၢၣ်တၢ်တတၢာ်တနါတၢ်ကဲထီၣ်သး, ဒီးယကတဲပၠးသုခဲတခါန့ၣ် အဝဲတမ့ၢ်န့ဆၢၣ်တၢ်တတၢာ်တနါတၢ်ကဲထီၣ်သးဘၣ်နီၤ, အဝဲဘၣ်ဃးဒီးလၢ ပှၤဟီၣ်ခိၣ်ဖိန့ဆၢၣ်တၢ်ဟဲကဲထီၣ်သးနီၤ, အဝဲဘၣ်ဃးဒီးလၢ ကီၢ် Afghanistan ပူၤနီၤ, အဝဲန့ၣ်ဒီးလၢ Muslim အတၢ်ဘါလီၢ်တဖျၢၣ်န့ၣ်နီၤ, ပှၤလဲၤမၤပိၢ်ဖးထီၣ်ဝဲဒၣ် ဘိနီၤ, လၢမ့ၢ် suicide bomb န့ၣ်, ပှၤလဲၤမၤပိၢ်ဖးနီၤ, ပှၤလဲၤမၤသံလီၤအသးလၢဘိသ့ၣ်တဖၣ်န့ၣ်နီၤ, အဝဲန့ၣ်ဒီး အလဲၤမၤပိၢ်ထီၣ်ဝဲဒၣ်လၢ တၢ်ဘါလီၢ်, ဒီးဘၣ်လၢပှၤလဲၤဘါတၢ်ဒီဒူၣ်ဒီဂီၢ်န့ၣ်နီၤ, အဝဲန့ၣ်ဒီးပှၤသံဝဲဒၣ် အါအါဂီၢ်ဂီၢ်, သံဝဲဒၣ်အဂၤ 60, အါန့ၢ်ဒံးအဂၤ 60, ဒီးပှၤဘၣ်ဒိန့ၣ်ဒီးအိၣ်ဝဲဒၣ် 149 ဂၤ, အဝဲပကတဲပၠးသုဘၣ်ဃးဒီးလၢ အကဲထီၣ်သးဖဲလီၤ Friday ဟါလီၤခီန့ၣ်လီၤ, ဖဲတယံာ်ဒံးဘၣ်နီၤ, အဝဲတၢ်ကစီၣ်န့ၣ်ဒီး ဟံးန့ၢ်တၢ်ကစီၣ်လၢယကတဲပၠးသုခါဟံးန့ၢ်အပူၤကွံာ်လီၤ 1 နၣ်ရံၣ်ဘျဲၣ်, အဝဲဘၣ်ဃးဒီးလၢ တၢ်ကစီၣ်ကဲထီၣ်သးန့ၣ်လီၤ. အဝဲအံၤ နမ့ၢ်ကွၢ်တၢ်ကစီၣ် အဝဲတခါဒီးတခါနီၤ, အဝဲတၢ်ကစီၣ်န့ၣ် ဟဲလီၤဝဲဒၣ်တလ့ၣ်လီၤနီၤ, ဒီးလၢတၢ်ကဲထီၣ်သးခီၣ်ထံးနီၤ, ပှၤလၢဟံးန့ၢ်တၢ်ကစီၣ်သ့ၣ်တဖၣ်န့ၣ်နီၤ, အဝဲန့ၣ်ဒီး တနီၤကျါန့ၣ် ခီဖျိလၢတသ့ၣ်ညါတၢ်လီၤတံၢ်လီၤဆဲးဘၣ်အဃိန့ၣ်ဒီး ခါမးပာ် ခါမးတယာ်ဝဲလၢ ပှၤသံနီၣ်ဂံၢ်နီၣ်ဒွး စးထီၣ်ခီၣ်ထံးမး တၢ်ကစီၣ်တနီၤကျါပာ်သံလၢ 40 ဘျဲၣ်, တနီၤကျါ အနၣ်ရံၣ် 50 ဘျဲၣ်, ဒီးခဲကဲန့ၣ်ဒီးထီၣ်တုၤလၢ 60 လံနီၤ, ပှၤသံန့ၣ်ဒီးအဂၤ 60, ပှၤဘၣ်ဒိနီၤ 149 ဂၤနီၤ, အဝဲပကတဲပၠးသု ဘၣ်ဃးဒီးလၢတၢ်ကစီၣ်နီၤ လၢအမ့ၢ်ဝဲဒၣ် Afghanistan နီၤ, အဝဲန့ၣ် Muslim သ့ၣ်တဖၣ် အတၢ်ဘါလီၢ်န့ၣ်နီၤ, ခီဖျိလၢပှၤလဲၤမၤပိၢ်တၢ်အဃိန့ၣ် အဝဲသ့ၣ်န့ၣ်ဒီးတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံး အိၣ်ဒၣ်အါအါဂီၢ်ဂီၢ်န့ၣ်လီၤနီၤ. နီၤ တၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, suicide နီၤ ဘၣ်ဃးဒီးလၢပှၤလဲၤမၤပိၢ်ထီၣ်ဘိနီၤ, ဒ်သိး နမ့ၢ်ကွၢ်လၢတၢ်ဂီၤမူပူၤ ပှၤပာ်ဝဲဒၣ်လၢပှၤလိၤဘိနီၤ တခါတခါပှၤသ့ၣ်တဖၣ်န့ၣ်နီၤ, အဝဲန့ၣ်ဒီး လဲၤမၤပိၢ်ထီၣ်ဝဲဒၣ်လၢ Muslim အတၢ်ဘါလီၢ် လၢကီၢ် Afghanistan ပူၤနီၤ, အိၣ်ဝဲဒၣ်လၢ Kunduz နီၤ, အဝဲန့ၣ်ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ် အိၣ်ဝဲဒၣ် ဂီၢ်မုၢ်ဂီၢ်ပၤ အစှၤကတၢၢ်န့ၣ်ဒီး အဂၤ 60 နီၤ, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲ, အဝဲန့ၣ် ဟဲကဲထီၣ်သး ဖဲလၢ US ဒီးကီၢ်မုၢ်နုာ်သ့ၣ်တဖၣ် ထုးကွံာ်ဝဲဒၣ်အဝဲသ့ၣ်အသုးမုၢ်သံဘိ လၢဟးထီၣ်ကွံာ်ဝဲဒၣ်လၢကီၢ် Afghanistan ပူၤန့ၣ်လီၤ. ဒီးဖဲအံၤန့ၣ်နီၤ တၢ်ကစီၣ်တဲဝဲဒၣ်ဒ်အံၤနီၤ, တဲဒၣ်နီၤ ပှၤသံကၠိၣ်သ့ၣ်တဖၣ်န့ၣ်နီၤ နကထံၣ်ဝဲဒၣ်နီၤ အအိၣ်သလၣ်လီၤသးသကုၤဆးဒးနီၤ ဖဲလၢ ဘိပိၢ်ထီၣ်ဖဲလၢအဝဲသ့ၣ်လဲၤဘူၣ်ဘါယွၤ တၢ်ဘါယွၤဆၢကတီၢ်န့ၣ်နီၤ, ဘိပိၢ်ထီၣ်ဝံၤလီၢ်ခံန့ၣ်နီၤ တဲဝဲဒၣ်နကထံၣ်ဝဲဒၣ်ပှၤသံကၠိၣ်သ့ၣ်တဖၣ်မ့ၢ်ဂ့ၤ, ပှၤဘၣ်ဒိဘၣ်ထံးမ့ၢ်ဂ့ၤနီၤ နကထံၣ်ဝဲဒၣ် ပှၤမိၢ်ပှၢ်န့ၣ်ဒီးအိၣ်ရၤလီၤသးသကုၤဆးဒးလၢတၢ်သူၣ်ထီၣ်ပူၤဖဲန့ၣ်တဲဝဲဒၣ်, ဘၣ်မနုၤလဲၣ် ခီဖျိလၢ ပှၤန့ၣ် ခီဖျိလၢ ISIS နီၤ, ISIS တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အသူဝဲဒၣ်အပှၤတဂၤလၢ ကလဲၤမၤဒၣ် suicide bomb နီၤ, အဝဲသ့ၣ်န့ၣ်ဒီးပာ်ထီၣ်ဝဲဒၣ်နီၤ သူဝဲဒၣ် suicide bomb နီၤ, အဝဲန့ၣ်ဒီးမ့ၢ်ဝဲဒၣ်တၢ်လီၢ်တခါလၢ Shia နီၤ, အဝဲန့ၣ်ဘၣ်ဃးဒီးလၢ Muslim အပှၤတဝၢပူၤန့ၣ်လီၤနီၤ, အဝဲတၢ်ဟဲကဲထီၣ်သးနီၤ ဒီးတဲဝဲဒၣ်နီၤ ပှၤဘၣ်ဒိန့ၣ်ဒီး အါန့ၢ်ဒံး 149 ဂၤ, အဝဲဖဲလၢတၢ်ပိၢ်ဖးထီၣ်ဝဲဒၣ်လၢ ဝ့ၢ်အကလံၤစိးတခီန့ၣ်နီၤ လၢ Shia နီၤ, အဝဲဘၣ်ဃးဒီးလၢ Muslim အဝဲသ့ၣ်လဲၤဘူၣ်ဘါယွၤဆၢကတီၢ် တၢ်ပိၢ်ဖးထီၣ်ဝဲဒၣ်နီၤ, အဝဲတၢ်ကစီၣ်ပာ်ဖျါထီၣ်ဝဲ လၢကတီၢ်လီၤဆၢကတီၢ်ခဲအံၤနီၤ, ဒီး Islamic group နီၤ အဝဲဘၣ်ဃးဒီးလၢ Islamic သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တဲဝဲဒၣ်နီၤ, တၢ်လၢ တၢ်ဟဲကဲထီၣ်သးသ့ၣ်တဖၣ်န့ၣ်ဒီး မ့ၢ်ဒၣ်လၢ ISIS နီၤ, အဝဲသ့ၣ်န့ၣ်ဒီး ဟဲထီၣ်မၤတပျံၤတပျီၤတၢ် အဝဲခီဖျိလၢ အဝဲသ့ၣ်န့ၣ်ဒီးမ့ၢ်ဒၣ် ပှၤမူးစလ့ၣ်လၢ အထံၣ်တၢ်တခီတၢၤလၢအတၢ်ထံၣ်ဝဲဒၣ်လၢအတၢ်ဂ့ၤတခီတၢၤသ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ်ဒီး အိၣ်ဒီးတၢ် အဝဲသ့ၣ်န့ၣ် ပညိၣ်တိာ်ပာ်တၢ်လၢ Shia နီၤ, လၢတၢ်လီၢ်တခါဃီလၢအလဲၤမၤပူၤရၤန့ၣ်နီၤ, အဝဲသ့ၣ်န့ၣ်ဒီး ဘၣ်မနုၤလဲၣ်, အဝဲသ့ၣ်န့ၣ် ထံၣ်လီၤအသးလၢနီၤ, အဝဲသ့ၣ် အဝဲသ့ၣ်န့ၣ် အတၢ်နာ် အဝဲသ့ၣ်အတၢ်နာ်န့ၣ် အဘၣ်လၢကတၢၢ်လီၤမ့ၢ်နီၤ. အဝဲသ့ၣ်ပှၤဂုၤပှၤဂၤတၢ်ဘူၣ်တၢ်ဘါတၢ်စူၢ်တၢ်နာ်န့ၣ် တမ့ၢ်တၢ်လၢအဘၣ်ဘၣ်. အဝဲသ့ၣ်န့ၣ်ဒီးပှၤသ့ၣ်တဖၣ်န့ၣ်နီၤ, ပှၤလၢမ့ၢ် Islamic လၢဘၣ်ဃးလၢ ISIS နီၤ, အဝဲသ့ၣ်န့ၣ် ပှၤလၢ ထီဒါဝဲဒၣ်ပှၤတၢ်နာ်သ့ၣ်တဖၣ်န့ၣ်နီၤ, အဝဲဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲန့ၣ်လီၤ. ဒီးတဲဒၣ်နီၤ အဝဲန့ၣ်ဒီး တၢ်စုဆူၣ်ခီၣ်တကးနီၤ, အဟဲကဲထီၣ်သးန့ၣ်ဒီး အဝဲသ့ၣ်န့ၣ်ဒီး တၢ်တိာ်တၢ်မုၢ်န့ၣ်မ့ၢ်ဒၣ်လၢ အကမၤဒၢၣ် အကမၤဆူးမၤဆါတၢ်ဘၣ်ဃးဒီးလၢ Taliban အပဒိၣ်ပပှၢ်သ့ၣ်တဖၣ်နီၤ, ဘၣ်မနုၤလဲၣ်, အဝဲန့ၣ်ဒီး တၢ်ဟဲကဲထီၣ်သးဖဲလၢ Taliban သ့ၣ်တဖၣ်န့ၣ် ဟံးန့ၢ်ကွံာ်တၢ်စိတၢ်ကမီၤဝံၤအလီၢ်ခံန့ၣ်နီၤ, အဝဲန့ၣ်ဒီး တၢ်သ့ၣ်တဖၣ်န့ၣ် ဟဲကဲထီၣ်သးတဆီဝံၤတဆီ တဘျီဝံၤတဘျီ တဘျီဝံၤတဘျီ လၢကီၢ်အမုၢ်ထီၣ်တကပၤန့ၣ်လီၤနီၤ, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲ ဒီးတဲထီၣ်ဒ်အံၤနီၤ, ပှၤ ISIS နီၤ, လၢမ့ၢ်ဝဲဒၣ်ပှၤမၤသံလိာ်သးနီၤ, လၢအဝဲပာ်ဝဲဒၣ်ဘီလၢအလိၤတဂၤန့ၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, အဝဲန့ၣ်ဒီးမၤပိၢ်ဖးဝဲဒၣ်နီၤ, ဘီနီၤ, လၢမ့ၢ်ဝဲဒၣ်အသူဝဲဒၣ် vest နီၤ, အဒ်သိးလၢအပာ်ဝဲလၢအလိၤနီၤ, အပာ်ဝဲဒၣ်လၢအလိၤ, ဒီးအဝဲန့ၣ်ဒီး အပျိာ်လဲသးဒ်သိးဒီး ပှၤကညီလၢပှၤလဲၤဘူၣ်လဲၤဘါတၢ်တဂၤနီၤ, ဖဲလၢပှၤဘူၣ်ဘါတၢ်သ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီးပာ်ဖှိၣ်သးလၢ အဝဲသ့ၣ်အတၢ်ဘါထုကဖၣ်အဒၢးပူၤနီၤ, ဖဲလၢ Friday မ့ၢ်မနုၤလဲၣ်, အဝဲန့ၣ်ဒီး အဝဲလဲၤပျိာ်လဲသးဒ်သိးဒီး ပှၤလၢကလဲၤဘူၣ်လဲၤဘါတဂၤ နာ်က့နီၤ, ခီဖျိလၢအဝဲန့ၣ်ဒီးပာ်ဝဲဒၣ် ဘီလၢအလိၤန့ၣ်ဝးတရံးနီၤ, အဝဲလဲၤဒီး နုာ်လီၤဝဲဒၣ်လၢပှၤခၢၣ်သးနီၤ, အဝဲန့ၣ်ဒီး တၢ်ကစီၣ်တဲဝဲဒၣ် အဝဲန့ၣ်မၤပိၢ်ဖးဝဲဒၣ် လၢအဝဲမၤပိၢ်ဖးဝဲဒၣ်အဃိန့ၣ်နီၤ, တၢ်သံတၢ်ပှၢ်သ့ၣ်တဖၣ်န့ၣ်ဒီး အိၣ်ထီၣ်ဝဲဒၣ်ဒီဒူၣ်ဒီထၢ, တၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ထီၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးတဲဝဲဒၣ်ဒ်နီၤ, လီၢ်ကဝီၤနီၤ ပှၤမၤအီၣ်မုၢ်ကျိၤဝဲၤကွာ်တဂၤန့ၣ်နီၤ, လၢအဝဲန့ၣ်ဒီး ဖဲလၢအထံၣ်ဝဲဒၣ်နီၤ, ဘၣ်ဃးဒီးလၢ တၢ်ဟးဂူာ်ဟးဂီၤဖဲလၢတၢ်ပိၢ်ထီၣ်ဝံၤလီၢ်ခံန့ၣ်နီၤ, ဖဲလၢမ့ၢ်ဘီပိၢ်ထီၣ်ဝံၤလီၢ်ခံန့ၣ်နီၤ, ထံၣ်ဝဲဒၣ်တၢ်သံတၢ်ပှၢ်မ့ၢ်ဂ့ၤ, တၢ်ဟးဂူာ်ဟးဂီၤမ့ၢ်ဂ့ၤ, တၢ်ဘၣ်ဒိဘၣ်ထံးန့ၣ်နီၤ, အဝဲန့ၣ်ဒီးလဲၤစံၣ်ဝဲဒၣ်လၢတၢ်ဆါဟံၣ်နီၤ, အဝဲန့ၣ်ဒီးလဲၤထံၣ်လိာ်သး doctor ဒ်သိးဒီး မ့ၢ် doctor န့ၣ် ကလိၣ်ဝဲဒၣ်ဘၣ်ဃးဒီးလၢ ပှၤကဟ့ၣ်မၤစၢၤဝဲဒၣ်သွံၣ်သ့ၣ်ဧါနီၤ, အဝဲန့ၣ်ဒီး အဲၣ်ဒိးပာ်ဖျါထီၣ်လၢ အကအိၣ်ဒီးတၢ်တိစၢၤမၤစၢၤနီၤ, ဘၣ်မနုၤလဲၣ် အဝဲန့ၣ်ဒီး မ့ၢ်ဝဲဒၣ်ပှၤမၤအီၣ် business တဂၤနီၤ, ပှၤမၤအီၣ်မုၢ်ကျိၤဝဲၤကွာ်တဂၤအဃိန့ၣ်နီၤ, အဝဲဆိကမိၣ်ကမ့ၢ်ပှၤတဂၤလၢအိၣ်ဒီးကျိၣ်စ့ လၢတၢ်လိၣ်တၢ်လဲၤမူဒီး ကထုးအီၣ်ကျိၣ်စ့ဘၣ်ဃးဒီးလၢ တၢ်လိၣ်တဘျီညါအံၤနီၤ. ဒီးတဲစ့ၢ်ကီးဝဲဒၣ်နီၤ တၢ် ambulance သ့ၣ်တဖၣ်န့ၣ်နီၤ, ခီဖျိလၢတၢ်သံတၢ်ပှၢ်ဒီးအိၣ်ဝဲဒၣ်အါအါ, တၢ်ဘၣ်ဒိဘၣ်ထံးဒီးအိၣ်ဝဲဒၣ်ဂီၢ်မုၢ်ဂီၢ်ပၤအဃိန့ၣ်နီၤ, ambulance သ့ၣ်တဖၣ်န့ၣ်ဒီး လဲၤထီၣ်ဝ့ၤဝီၤ လဲၤထီၣ်ဝ့ၤဝီၤ, ဟံးထီၣ်ပှၤသံ, လဲၤပာ်လီၤဝဲ, ဟဲဟံးပှၤဆါက့ၤ, ဟံးပှၤဆါပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ, လဲၤပာ်ဝဲဒၣ်လၢတၢ်ဆါဟံၣ်, အဝဲန့ၣ်ဒီးခီဖျိလၢ အတၢ်မၤန့ၣ်ဒီးအါဝဲဒၣ်ဒိၣ်မး ဘၣ်မနုၤလဲၣ် အဝဲန့ၣ်ဒီးကဘၣ်စိာ်ဆှၢဝဲဒၣ် ပှၤသံမ့ၢ်ဂ့ၤ, ပှၤဘၣ်ဒိဘၣ်ထံးမ့ၢ်ဂ့ၤနီၤ, အဝဲဒီးဘၣ်ဃးဒီးလၢ လီၢ်ကဝီၤ ပှၤမၤအီၣ်မုၢ်ကျိၤဝဲၤကွာ်တဂၤ အဝဲတဲဖျါထီၣ်ဝဲဒၣ်လၢတၢ်ကစီၣ်သန့ အတၢ်ပာ်ဖျါန့ၣ်လီၤနီၤ. ဒီး ဖဲအံၤနီၤ လီၢ်ကဝီၤဘၣ်ဃးဒီးလၢဘံၣ်ဘၢ ပှၤဘၣ်မူဘၣ်ဒါတဂၤ အဝဲပာ်ဖျါထီၣ်စ့ၢ်ကီးလၢတၢ်ကစီၣ်ပူၤန့ၣ်နီၤ, ဖဲလၢနီၤ မ့ၢ်ပိၢ်ပိၢ်ထီၣ်ဝဲဒၣ်လၢ ဖဲလၢပှၤလဲၤဘူၣ်လဲၤဘါတၢ်ဆၢကတီၢ်န့ၣ်နီၤ, အဝဲန့ၣ်ဒီးပှၤကညီနီၣ်ဂံၢ်န့ၣ်ဒီး အါန့ၢ်ဒံး 300 ဒံးနီၤ. ပှၤကညီနီၣ်ဂံၢ်န့ၣ် အါန့ၢ်ဒံး 300 ဘၣ်မနုၤလဲၣ်, အဝဲန့ၣ်ဒီး ISIS အပှၤတဂၤဃီလၢအဝဲလဲၤမၤပိၢ်ထီၣ်တၢ်လၢ မူးစလ့ၣ်အတၢ်ဘူၣ်တၢ်ဘါထုကဖၣ်လီၢ်န့ၣ်နီၤ, ဖဲလၢအဝဲမၤပိၢ်ထီၣ်တီတီဖဲလၢပှၤစးထီၣ်တၢ်ဘူၣ်တၢ်ဘါ အဝဲသ့ၣ်န့ၣ်ဒီးစးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဆၢကတီၢ်န့ၣ်နီၤ, အဝဲမၤပိၢ်ဖးထီၣ်ဝဲဒၣ် ဘၣ်မနုၤလဲၣ် အဝဲလဲၤအိၣ်တီတီတၢ်လၢပှၤခၢၣ်သးနီၤ ဖဲလၢ ခၢၣ်သးနီၤ အဝဲလဲၤပာ်ဝဲဒၣ် ဒီးလဲၤပျိးလဲၤသးဒ်သိးပှၤကလဲၤဘူၣ်ထီၣ်ဘါယွၤတဂၤ လၢအဝဲသ့ၣ်တၢ်စူၢ်တၢ်နာ်ကလဲၤဘူၣ်ထီၣ်ဘါယွၤတဂၤနီၤ. အဃိန့ၣ်ဒီး အဝဲမၤပိၢ်ထီၣ်ဝဲဒၣ်နီၤ ပှၤလၢအိၣ်လၢလီၢ်ကဝီၤဖဲအဘူးဒီးသ့ၣ်တဖၣ်န့ၣ်နီၤ သံဝဲဒၣ်ခဲလၢာ်နီၤ ပှၤလၢအိၣ်ကၠီၤကၠိသ့ၣ်တဖၣ်ဒုဒီး ဘၣ်ဒိဘၣ်ထံးဝဲဒၣ်နီၤ အဝဲန့ၣ်ဒီး တၢ်ဘၣ်ဒိဘၣ်ထံးန့ၣ် အိၣ်ဒၣ်ဂီၢ်မုၢ်ဂီၢ်ပၤနီၤ အဝဲအံၤ ဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ ဒီး တဲစ့ၢ်ကီးဝဲဒၣ်နီၤ တကတီၢ်အံၤန့ၣ်နီၤ ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဘၣ်မနုၤလဲၣ်နီၤ တၢ်သံတၢ်ပှၢ်န့ၣ်ဒီး ဟဲ တၢ်သံတၢ်ပှၢ်နီၣ်ဂံၢ်နီၣ်ဒွးန့ၣ်ဒီး ဟဲအါထီၣ်ရုၢ်လီၤမး ဘၣ်မနုၤ ပှၤလၢအအိၣ်ဘူးဒီး ပှၤမၤပိၢ်ထီၣ်တဂၤန့ၣ်နီၤ တနီၤကျါန့ၣ်ဒီး အတၢ်ဘၣ်ဒိဘၣ်ထံးဝဲဒၣ်နးတချုးချုး နးနးကလဲာ်နီၤ တနီၤကျါန့ၣ်ဒီး မူလၢနၣ်ရံၣ် တနီၤကျါန့ၣ်ဒီး မူလၢ 7 နၣ်ရံၣ် 8 နၣ်ရံၣ် ဘၣ်ဆၣ်ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်ဒီး ဟဲအိၣ်ထီၣ်သး ဘၣ်မနုၤ အဝဲသ့ၣ်န့ၣ် ထံၣ်ဝဲဒၣ်လၢ စးထီၣ်လၢ Friday မုၢ်ထူၣ်ဒီးတုၤလၢခဲအံၤန့ၣ်နီၤ တၢ်သံတၢ်ပှၢ်နီၣ်ဂံၢ်သ့ၣ်တဖၣ်န့ၣ်ဒီး ဒ်အံၤဒ်အါထီၣ် ဒ်အံၤဒ်အါထီၣ်အဃိန့ၣ်နီၤ အဝဲသ့ၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ တၢ်သံတၢ်ပှၢ်သ့ၣ်တဖၣ်န့ၣ် ကအါထီၣ်ဝဲဒၣ်ကွ့ၢ်ကွ့ၢ် ကအါထီၣ်ဝဲဒၣ်ရုၢ်ရုၢ်နီၤ အဃိန့ၣ်ဒီး အဝဲဘၣ်ဃးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီး UN နီၤ တဲစ့ၢ်ကီးဝဲဒၣ်ဖဲလၢ Friday နီၤ ဘၣ်ဃးဒီးလၢနီၤ တၢ်မၤပိၢ်ထီၣ်ဝဲဒၣ် ဘိတဘျီညါန့ၣ်နီၤ မ့ၢ်ဝဲဒၣ် လၢတနွံညါအတီၢ်ပူၤန့ၣ်နီၤ မ့ၢ်ဝဲဒၣ်သၢဘျီ သၢဖျၢၣ်တဖျၢၣ်နီၤ အဝဲ ဘၣ်ဃးဒီးသၢဘျီတဘျီနီၤ ဘၣ်ဃးဒီးလၢတၢ်ဟဲမၤပိၢ်ထီၣ်တၢ်နီၤ အဝဲအံၤမ့ၢ်ဝဲဒၣ်တခါလၢ တၢ်ပညိၣ်တိာ်ပာ်ဝဲဒၣ် ဘၣ်ဃးဒီးလၢ တၢ်မၤထီဒါဝဲဒၣ် ဘၣ်ဃးဒီးတၢ်ဘူၣ်တၢ်ဘါကရၢသ့ၣ်တဖၣ်နီၤ အဝဲန့ၣ်ဒီး ISIS စ့ၢ်ကီး မ့ၢ်စ့ၢ်ကီးပှၤ Muslim နီၤ အဝဲဘၣ်ဆၣ်ဒီးနီၤ ပှၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ထံၣ်တၢ်တခီတၢၤ ထံၣ်လီၤထဲအဝဲသ့ၣ်တၢ်ဂ့ၤနီၤ မ့မ့ၢ်လၢ ISIS သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် စူၢ်နာ်ဝဲလၢ မ့ၢ်မၤသံဘၣ်ပှၤကညီမးဒီး အဝဲသ့ၣ်န့ၣ်ဒီး ထီၣ်ဘၣ်မူကဘီမုၢ်လၢအဝဲသ့ၣ်တၢ်စူၢ်တၢ်နာ်ဒၣ်ဝဲ မ့ၢ်မၤသံဘၣ်တၢ်မးဒီး အဝဲသ့ၣ်န့ၣ်ဒီး ကဲထီၣ်ဝဲဒၣ်လၢအမၤတၢ်ဂ့ၤနီၤ အဃိန့ၣ်ဒီး အဝဲသ့ၣ်ဒီးပတၢ်န့ၣ်ဒီး ခိၣ်ချၢချဲလိာ်သးနီၤ ခိၣ်ချၢလိာ်သး အဝဲန့ၣ်ဒီး အဝဲဘၣ်ဃးဒီးလၢ တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဒီး တဲအါထီၣ်စ့ၢ်ကီးဝဲဒၣ်နီၤ အဝဲမ့ၢ်တၢ်တခါလၢ အဘၣ်မနုၤလဲၣ် ကဲထီၣ်ဝဲဒၣ်ဘၣ်ဃးဒီးလၢ တၢ်လီၤပျံၤလီၤဖုးနီၤ ဘၣ်ဃးဒီးလၢတၢ်စုဆူၣ်ခီၣ်တကး လၢအဟဲကဲထီၣ်သး လၢ ဘၣ်ဃးဒီးလၢတၢ်ဟဲကဲထီၣ်သးတဘျီညါအံၤန့ၣ်ဒီး မ့ၢ်ဝဲဒၣ်တၢ်လၢအလီၤပျံၤလီၤဖုး မ့ၢ်တၢ်တခါလၢ ဒုးအိၣ်ထီၣ်တၢ်စုဆူၣ်ခီၣ်တကးဒီး တၢ်သူၣ်တမုာ်သးတမုာ်လၢ တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဒီးတဲအါထီၣ်စ့ၢ်ကီးဝဲဒၣ်ဖဲအံၤနီၤ အဝဲဘၣ်ဃးဒီးလၢ ဘၣ်ဃးဒီးလၢအဝဲပာ်ဖျါထီၣ်တၢ်တမံၤမံၤနီၤ ဘၣ်ဃးဒီးလၢ အဝဲပှၤ ISIS သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီးမၤပျံၤမၤဖုးဝဲဒၣ် Taliban နီၤ အဝဲအံၤခီဖျိလၢ တကတီၢ်န့ၣ်နီၤ Taliban ဒီး ပှၤ ISIS သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး ဒုးလိာ်သးယ့ၢ်နီၤ အဃိန့ၣ်ဒီးအဝဲဘၣ်ဃးဒီးလၢ ISIS သ့ၣ်တဖၣ်န့ၣ် မၤပျံၤမၤဖုးဝဲ Taliban န့ၣ်လီၤနီၤ. ဒီး ISIS နီၤ အဝဲ အကရူၢ်ကရၢသ့ၣ်တဖၣ်န့ၣ်နီၤ အဝဲ ဖဲလၢလါအီကူး 26 သီန့ၣ်နီၤ အဝဲလဲၤမၤဝဲဒၣ်ဝံၤတဘျီလံနီၤ လဲၤမၤဟးဂူာ်ဟးဂီၤဝဲဒၣ် လဲၤမၤပိၢ်တၢ်လၢကဘီယူၤပျီန့ၣ်နီၤ လၢကဘီယူၤပျီန့ၣ်နီၤ လၢ Khyber နီၤ လၢကဘီယူၤပျီ Khyber န့ၣ်နီၤ ဖဲအမၤပိၢ်ထီၣ်ဝဲဒၣ်ဖဲလါအီကူး 26 သီန့ၣ်နီၤ ပှၤသံဝဲဒၣ်အဂၤ 60 နီၤ ဒီး US အသုးဖိန့ၣ် သံဝဲဒၣ် 13 ဂၤနီၤ ခီဖျိလၢ ISIS အဝဲမၤပိၢ်ထီၣ်ဘၣ်ဃးဒီးလၢ suicide bomb န့ၣ်နီၤ suicide တၢ်မၤပိၢ်ထီၣ်ဝဲဒၣ်အဃိန့ၣ်နီၤ ပှၤမၤသံဝဲဒၣ်အါအါဂီၢ်ဂီၢ်နီၤ ပမ့ၢ်ကွၢ်ကဒါအံၤ ဘၣ်ဃးဒီးလၢ ISIS အတၢ်မၤဝဲန့ၣ်နီၤ အဝဲသ့ၣ်န့ၣ်ဒီးတိာ်ဝဲဒၣ်လၢ ကမၤပျံၤဝဲဒၣ် Taliban နီၤ ဘၣ်ဆၣ်ဒီးနီၤ တၢ်လၢတၢ်သံတၢ်ပှၢ်အိၣ်ထီၣ်သ့ၣ်တဖၣ်န့ၣ်နီၤ အိၣ်ထီၣ်လီၤလၢပှၤကမျၢၢ်သ့ၣ်တဖၣ်ဘၣ်တူၢ်ဝဲလီၤနီၤ အဝဲအံၤဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ ဒီး တဲအါထီၣ်စ့ၢ်ကီးဝဲနီၤ ဘၣ်မနုၤလဲၣ် ဖဲလၢ ISIS သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အိၣ်ဒီး တၢ်တိာ်နီၤ တၢ်ပညိၣ် လၢအဝဲသ့ၣ်န့ၣ်ဒီး ကမၤဘၣ်ဒိဝဲဒၣ်နီၤ ဘၣ်ဃးဒီးလၢ Shia နီၤ လၢ ပှၤကညီ လၢ Shia ပှၤ တၢ်ကရၢကရိနီၤ လၢမ့ၢ်ပှၤတဝၢသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး suicide bomber သ့ၣ်တဖၣ်န့ၣ်နီၤ အဝဲကဲထီၣ်သးမးမးလီၤနီၤ. ဘၣ်မနုၤလဲၣ် ဖဲလၢအပူၤကွံာ်တနွံန့ၣ်နီၤ တဲဝဲဒၣ်ကဲထီၣ်သး ဟဲကဲထီၣ်သးန့ၣ်ဒီး လၢကဲထီၣ်သးတၢတဘျီန့ၣ်နီၤ ကဲထီၣ်သးလၢ အဝဲသ့ၣ် Muslim အတၢ်ဘၣ်အလီၢ်, ဒီးခံဘျီတဘျီန့ၣ်နီၤ ကဲဒၣ်လၢတၢ်လိာ်ခိၣ်လိာ်ကွဲအလီၢ်, ဒီးသၢဘျီတဘျီန့ၣ်နီၤ ကဲထီၣ်ဝဲဒၣ်လၢကၠိ လၢတၢ်သိၣ်လိကၠိပူၤန့ၣ်လီၤနီၤ. အဝဲအံၤဘၣ်ဃးဒီးလၢ ISIS သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ပာ်ဖျါထီၣ်ဝဲဒၣ်နီၤ အတၢ်ထီဒါဝဲဒၣ်ဘၣ်ဃးဒီးလၢ Taliban သ့ၣ်တဖၣ်န့ၣ်လီၤနီၤ. အဝဲသ့ၣ်မ့ၢ်ထီဒါ Taliban သနာ်က့န့ၣ်နီၤ Taliban န့ၣ်ဒီးတသံဘၣ်နီၤ, သံဝဲဒၣ်လီၤလၢပှၤကမျၢၢ်လီၤနီၤ, ပှၤကမျၢၢ်န့ၣ် ဘၣ်တူၢ်ဝဲဒၣ်န့ၣ်လီၤနီၤ. ဒီးတဲအါထီၣ်စ့ၢ်ကီးဝဲဒၣ်နီၤ ဘၣ်ဃးဒီးလၢနီၤ တၢ်မၤတပျုာ်တပျီၤဖဲ Friday တနံၤအံၤန့ၣ်နီၤ အဝဲမ့ၢ်ဒၣ်ဘၣ်ဃးဒီးလၢ ISIS အတၢ်မၤ, ISIS အတၢ်ဟူးတၢ်ဂဲၤ, ISIS အဝဲသ့ၣ် တၢ်သူဝဲဒၣ်တၢ်စုဆူၣ်ခီၣ်တကးနီၤ အဝဲမ့ၢ်ဒၣ် တၢ်ပနီၣ်တခါလၢအလီၤပျံၤလီၤဖုးနီၤ ဘၣ်ဃးဒီးလၢ အဝဲသ့ၣ်န့ၣ် ကမၤဒိၣ်ထီၣ်လဲၢ်ထီၣ် ကမၤအါထီၣ်ဂီၢ်ထီၣ်ဝဲသ့ၣ်အတၢ်ဟူးတၢ်ဂဲၤအလီၢ်ကဝီၤ လၢဘၣ်ဃးဒီးလၢ ကလံၤစိး လၢ Afghanistan ထံကီၢ်ကလံၤစိးကပၤန့ၣ်နီၤ ဘၣ်မနုၤ ISIS သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး အဲၣ်ဒိးဟံးအါထီၣ်က့ၤတၢ်လီၢ်အဃိန့ၣ်နီၤ အဝဲသ့ၣ်န့ၣ်ဒီး သူဝဲဒၣ်တၢ်ဟူးတၢ်ဂဲၤ ဘၣ်ဃးဒီးလၢတၢ်သူဝဲဒၣ် bombing, suicide bombing နီၤ ဘၣ်ဃးဒီးလၢတၢ်မၤသံလိာ်သး ဒီးပှၤသံဝဲဒၣ်အါအါဂီၢ်ဂီၢ်ပိာ်အခံသ့ၣ်တဖၣ်န့ၣ်လီၤ. ဒီး Taliban တဲစ့ၢ်ကီးဝဲဒၣ်နီၤ အဝဲသ့ၣ်န့ၣ်ဒီးဖီၣ်န့ၢ်ဝဲဒၣ် ISIS န့ၣ်ဒီး ဒီဒူၣ်ဒီထၢစ့ၢ်ကီးလီၤနီၤ. လၢအကျါန့ၣ်ဒီး အဝဲသ့ၣ်န့ၣ် နာ်ဝဲဒၣ်လၢအဝဲသ့ၣ်မၤသံဝဲဘၣ်ဃးဒီးလၢ ပှၤ လၢအမၤကမၣ်တၢ်နီၤ လၢအဝဲသ့ၣ်န့ၣ် ပာ်ဃုာ်ဝဲဒၣ်လၢကရူၢ်ကရၢအကျါသ့ၣ်တဖၣ်နီၤ အဝဲအံၤမ့ၢ်ဒၣ်တခါလၢ Taliban သ့ၣ်တဖၣ်န့ၣ်နီၤ အဝဲသ့ၣ်လိာ်ခိၣ်လိာ်ကွဲ ဒ်သိးဒီးကမၤပျံၤမၤဖုးဝဲဒၣ် ISIS န့ၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး မၤဝဲရုၢ်ရုၢ်နီၤ ISIS နာ်က့န့ၣ်ဒီး တပျုာ်ဒၣ်လၢပှၤကမျၢၢ်ရုၢ်ရုၢ်က့ၤလီၤနီၤ. အဝဲဘၣ်ဃးဒီးလၢတၢ်ကစီၣ်ပာ်ဖျါထီၣ်ဝဲနီၤ တကတီၢ်အံၤန့ၣ်နီၤ တဲဝဲဒၣ် ပှၤ Afghanistan ဖိ သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး အိၣ်ဒီးတၢ်မုၢ်လၢ်လၢနီၤ ဖဲလၢ Taliban သ့ၣ်တဖၣ်န့ၣ်နီၤ ဟံးန့ၢ်ကွံာ်တၢ်စိတၢ်ကမီၤဝံၤလီၢ်ခံန့ၣ်နီၤ အဝဲသ့ၣ်န့ၣ်ဒီး နာ်ဝဲနီၤ ဆိကမိၣ်ဝဲဒၣ်လၢနီၤ ကမ့ၢ်ဝဲဒၣ် ယလဲၣ်နီၤ အဝဲ ကမ့ၢ်ဝဲဒၣ်တၢ်တခါလၢပာ်ဖျါထီၣ်တၢ်ပနီၣ်လၢ အအိၣ်ဒီးတၢ်ဃူတၢ်ဖိးနီၤ လၢ အအိၣ်ဒီးတၢ်ဃူတၢ်ဖိး ဘၣ်မနုၤလဲၣ် တၢ်ဃူတၢ်ဖိးန့ၣ်ကအိၣ်အါထီၣ်နီၤ ဘၣ်မနုၤလဲၣ် အဝဲန့ၣ်ဒီး ခီဖျိလၢ Taliban သ့ၣ်တဖၣ်န့ၣ် ဟံးန့ၢ်တၢ်စိတၢ်ကမီၤအဃိန့ၣ်ဒီး ပှၤ Afghanistan ဖိသ့ၣ်တဖၣ်န့ၣ်ဒီး အဲၣ်ဒိးဝဲဒၣ် မုၢ်လၢ်ဝဲဒၣ်လၢတၢ်ဃူတၢ်ဖိးန့ၣ်ကအါထီၣ်နီၤ ဘၣ်ဆၣ်ဒီးနီၤ အဝဲန့ၣ်ဒီး ISIS သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးလၢ အဝဲသ့ၣ်သူဝဲဒၣ်တၢ်စုဆူၣ်ခီၣ်တကးနီၤ ဘၣ်ဃးဒီးလၢတၢ်မၤပျံၤမၤဖုးဝဲဒၣ် Taliban နီၤ ဒ်သိး Taliban သ့ၣ်တဖၣ်န့ၣ်ဒီး ဒ်သိးဒီး အဝဲသ့ၣ်လၢ အၢၣ်လီၤဝဲလၢအဝဲကမၤဂ့ၤထီၣ်ဝဲဒၣ်အတၢ်ဘံၣ်တၢ်ဘၢနီၤ ဘၣ်ဆၣ်ဒီးနီၤ Taliban သ့ၣ်တဖၣ်န့ၣ်နီၤ မၤပိၢ်ထီၣ်တၢ်တဘျီဝံၤတဘျီ တဘျီဝံၤတဘျီနီၤ တကတီၢ်န့ၣ်နီၤ Taliban န့ၣ်ဒီးအဝဲ ဟံးန့ၢ်က့ၤဝဲဒၣ် ပၢပၢၤဝဲဒၣ်ဘၣ်ဃးဒီးလၢ Afghanistan ဖဲလၢ US မ့ၢ်ဂ့ၤ Canada မ့ၢ်ဂ့ၤနီၤ ဘၣ်ဃးဒီးလၢ ပှၤကီၢ်မုၢ်နုာ်သ့ၣ်တဖၣ်န့ၣ် ဂုာ်သုးကွံာ်အပှၤနီၤ ဖဲလၢ August ဝံၤလီၢ်ခံန့ၣ်နီၤ အဝဲဘၣ်ဃးဒီးလၢ Taliban သ့ၣ်တဖၣ်န့ၣ်ဒီး အဝဲလၢ Afghanistan ပူၤန့ၣ်နီၤ အဝဲသ့ၣ်န့ၣ်ဒီး ဒိၣ်စိဒိၣ်ကမီၤက့ၤ ဟံးန့ၢ်က့ၤတၢ်စိတၢ်ကမီၤ ဒီးဘၣ်မနုၤလဲၣ် တဲထီၣ်စ့ၢ်ကီးဝဲဒၣ်နီၤ ဖဲလၢနီၤ အပူၤကွံာ်အနံၣ် 20 န့ၣ်နီၤ ပှၤ US အသုးသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး တြူာ်ကွံာ်ဝဲဒၣ်ဘၣ်ဃးဒီးလၢပှၤဖီၣ်စုကဝဲၤနီၤ လၢမ့ၢ်ဝဲ ISIS သ့ၣ်တဖၣ်န့ၣ် လၢ လီၢ်ကဝီၤဖဲန့ၣ် ဒ်သိးအဝဲသ့ၣ်တၢ်စိတၢ်ကမီၤတအိၣ်လၢၤဘၣ်နီၤ ဖဲစးထီၣ်လၢ 2001 န့ၣ်နီၤ အဝဲသ့ၣ်န့ၣ်ဒီး သုးကွံာ်ဝဲဒၣ် ဘၣ်ဃးဒီးလၢ ISIS သ့ၣ်တဖၣ်န့ၣ် ဒုးဖျိးကွံာ်ဝဲဒၣ်နီၤ ဘၣ်ဆၣ်ဒီးနီၤ တကတီၢ်အံၤန့ၣ်ဒီး ခီဖျိလၢ US မ့ၢ်ဂ့ၤ Canada မ့ၢ်ဂ့ၤ ဒီးကီၢ်မုၢ်နုာ်သ့ၣ်တဖၣ်နီၤ အဝဲသ့ၣ်န့ၣ်ဒီးသုးကွံာ်အလီၢ်အကျဲလၢ Afghanistan ပူၤအဃိန့ၣ်နီၤ တဘျီညါန့ၣ်နီၤ ISIS န့ၣ်နီၤ ကတၢၢ်ထီၣ်နီၤ တဘျီအဒ်သိးတၢ်ဖီန့ၣ်လီၤနီၤ တဘျီခါန့ၣ်ဒီး US သ့ၣ်န့ၣ် ပဲဝဲ မၤဘျါဘူၣ်ဘျါလံနီၤ ဘၣ်ဆၣ်ဒီးတဘျီညါခီဖျိလၢ တၢ်ဖီကသံၣ်လၢာ်အဃိန့ၣ်နီၤ အဝဲန့ၣ်တၢ်ဖီန့ၣ်ဒီး ဟဲက့ၤလဲၢ်ထီၣ်လဲၢ်ထီၣ်လဲၢ်ထီၣ်ဝဲဒၣ်ရူၢ်လီၤနီၤ Taliban အဝဲ ISIS န့ၣ် လီၤဂာ်ဒ်သိး တၢ်ဖီလီၤနီၤ အဝဲခီဖျိလၢကသံၣ်လၢာ်အဃိန့ၣ်ဒီး တဘျီညါန့ၣ်ဒီး အဝဲဟဲလဲၢ်ထီၣ် ဟံးအါထီၣ်တၢ်လီၢ်တၢ်ကျဲနီၤ အဝဲသ့ၣ်န့ၣ်ဒီး ဘၣ်မနုၤလဲၣ်, အဝဲသ့ၣ်န့ၣ်ဒီး အဲၣ်ဒိးဒိၣ်စိဒိၣ်ကမီၤ အဲၣ်ဒိး ဟံးန့ၢ်က့ၤတၢ်ခွဲးတၢ်ယာ် ဒ်သိးဒီးလၢအပူၤကွံာ်လၢ US န့ၣ်ဒီး တလဲၤနုာ်လီၤ မၤသကိးတၢ်ဒီး Afghanistan ပဒိၣ်လၢ 2001 တချုးဘၣ်ဒံးဘၣ်န့ၣ်လီၤ. အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲနီၤ, ဒီး အဝဲတၢ်ကစီၣ်တနံၤညါဒီးမ့ၢ်ဒၣ်ပှဲၤလီၤနီၤ, ဘၣ်ဃးဒီးလၢ ပှၤဟီၣ်ခိၣ်ဖိန့ဆၢၣ် တၢ်ထီဒုၣ်ထီဒါလိာ်သး တၢ်သံတၢ်ပှၢ် ခီဖျိလၢတၢ်ထီဒုၣ်ထီဒါလိာ်သးအိၣ်ထီၣ်အဃိန့ၣ်နီၤ, ဟီၣ်ခိၣ်ဖိတဂၤဒီးတဂၤ အဲၣ်ဒိးဟံးန့ၢ်တၢ်စိတၢ်ကမီၤအဃိန့ၣ်နီၤ, အဝဲန့ၣ်ဒီး တၢ်သံတၢ်ပှၢ်အိၣ်ထီၣ်ဝဲဒၣ်ဒီဒူၣ်ဒီဂီၢ်, တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးဒီပုၢ်ဝဲၢ်နီၤ အဝဲတဲသုလီၤ, မုၢ်မဆါတနံၤန့ၣ်နီၤ, တၢ်ကစီၣ်လၢအမုာ်န့ၣ်ဒီး ကီဒိၣ်မးလၢပကဃုနီၤ, လၢပှၤကနၣ်အမုာ်လၢကကဲထီၣ်တၢ်ဂံၢ်တၢ်ဘါန့ၣ်နီၤ နဃုအီၤန့ၣ်ဖးကီဝဲညါနီၤ, ဘၣ်ဆၣ်ဒီးနီၤ တၢ်ကစီၣ်လၢအမ့ၢ်ဒၣ်တၢ်သူၣ်အုးသးအုးအကစီၣ်နီၤ, တၢ်ကစီၣ်လၢအတမုာ်တလၤ, ဘၣ်ဃးဒီးတၢ်ကစီၣ်လၢတၢ်သံတၢ်ပှၢ်မ့ၢ်ဂ့ၤ, တၢ်ဘၣ်ဒိဘၣ်ထံးမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ကိးမုၢ်နံၤဒဲးန့ၣ်ဒီး ပၢၢ်ထီၣ်ဝဲမးမးလီၤနီၤ. အဃိန့ၣ်ဒုဒီး ယဲ ဒ်မ့ၢ် ပှၤ အဲၣ်ဒိးတဲပၠးသုတၢ်ကစီၣ်တဂၤအသိးနီၤ, အဝဲန့ၣ်ဒီးယဟံးန့ၢ်ဘၣ်ဃးဒီးလၢ အဝဲကဲထီၣ်သး လၢအပူၤကွံာ် အဝဲတမ့ၢ်ဒၣ်လီၤပူၤကွံာ်ယံာ်ယံာ်ဘၣ်နီၤ, ပူၤကွံာ်လီၤလၢ စးနၣ်ရံၣ်နီၤ, အဝဲဟဲကဲထီၣ်သးလၢကီၢ် Afghanistan ပူၤနီၤ, အဝဲလၢ Muslim အတၢ်ဘါလီၢ်တဖျၢၣ်နီၤ, အဝဲသ့ၣ်န့ၣ်ဒီး Friday အဝဲသ့ၣ်န့ၣ်ဒီး လဲၤပာ်ဖှိၣ်သးဒီဒူၣ်ဒီဂီၢ် လဲၤဘူၣ်သကိးဘါသကိးတၢ်, ဒီးဖဲလၢအဝဲသ့ၣ်လဲၤဆၢကတီၢ်န့ၣ်နီၤ, လၢအဝဲသ့ၣ်အကျါန့ၣ်နီၤ ပၢ် ISIS အပျိာ်လဲသးလၢအဝဲသ့ၣ်ကျါတဂၤနီၤ, ISIS မၤပိၢ်ဖးဝဲဒၣ်အဃိန့ၣ်နီၤ ပှၤသံဝဲဒၣ် အါန့ၢ်ဒံးအဂၤ 60, ဒီးပှၤဘၣ်ဒိဘၣ်ထံးန့ၣ်ဒီး အါန့ၢ်ဒံး 149 ဂၤနီၤ, အဝဲန့ၣ်ဒီး ခါဆူမဲာ်ညါန့ၣ် တၢ်သံတၢ်ပှၢ်သ့ၣ်တဖၣ်ကအါထီၣ်ဝဲဒၣ်န့ၣ်နီၤ, ဘၣ်တၢ်ကစီၣ်ပာ်ဖျါထီၣ်ဝဲနီၤ, အဝဲအံၤဒီးမ့ၢ်တၢ်ကစီၣ်တခါလၢအဲၣ်ဒိးတဲဖျါ အဲၣ်ဒိးတဲပၠးသုလၢတနံၤညါန့ၣ်လီၤနီၤ, ဒီးအဲၣ်ဒိး တဲဒ်လီၤနီၤ, သုကွၢ်မ့ၢ်ဝံၤဒီး သုတဘၣ်သးပ့ၤနီၣ် like တဂ့ၤနီၤ, ဒီးလီၤသုကွဲးလီၤ comment ဖဲန့ၣ်မ့ၢ်ဂ့ၤနီၤ, သု share နီၤ, ဒုးနၢ်ဟူစ့ၢ်ကီးသုသကိး သုမိၢ်သုပၢ်သုပုၢ်သုဝဲၢ် ဘၣ်ဃးဒီးလၢမုၢ်မဆါတနံၤအံၤ ဟီၣ်ခိၣ်တၢ်မၤအသးတနံၤဒီးတနံၤ တၢ်တတၢနါမ့ၢ်ဂ့ၤ တၢ်ကီတၢ်ခဲမ့ၢ်ဂ့ၤ တၢ်ထီဒုၣ်ထီဒါမ့ၢ်ဂ့ၤ တနံၤဒီးတနံၤန့ၣ် အိၣ်ထီၣ်အသးမးမးလီၤနီၤ. အဃိန့ၣ်ဒီး အဲၣ်ဒိးနဲၣ်ပၠးသု အဲၣ်ဒိးတဲပၠးဒုးနၢ်ဟူသုဒ်သိးသုကနၢ်ဟူသ့ၣ်ညါထွဲနီၤ, ပှၤတနီၤကျါန့ၣ်ဒီး နၢ်ဟူထွဲသ့ၣ်ညါဝဲလၢာ်လံနီၤ, ဘၣ်ဆၣ်ဒီးနီၤ အဲၣ်ဒိးတဲပၠးပှၤလၢတသ့ၣ်ညါဒံးသ့ၣ်တဖၣ် ဒီးပှၤလၢတနၢ်ဟူဘၣ်သ့ၣ်တဖၣ်န့ၣ်နီၤ, အဝဲန့ၣ်ဒီး ဆၢမုၢ်လၢ်လၢနီၤ တၢ်လဲၤတဲပၠးသုသ့ၣ်တဖၣ်န့ၣ်ဒီး သုကနၣ်ဒီး ဘၣ်သ့ၣ်တကဲထီၣ်တၢ်ဂံၢ်တၢ်ဘါပှၤအိၣ်နီၤ, ကကဲထီၣ်အိၣ်နီၤ, အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, ဒီးပှၤလၢ တဒုးဘျးစဲဘူးသးသ့ၣ်တဖၣ်နီၤ သုကဆီၣ်လီၤဝဲဒၣ် subscribe ဖဲန့ၣ်နီၤ, လီၤနုာ်ထံၣ်ဒၣ် notification bell အဒၢလၢဖိတဖျၢၣ်နီၤ, လီၤနုာ်ဆီၣ်လီၤနီၤ, အဝဲန့ၣ်လီၤဒုဒီးတဘျီလၢ်လၢ်ဖဲလၢယမ့ၢ်ပာ်လီၤတၢ်ကစီၣ်န့ၣ်နီၤ ကတုၤအိၣ်သုန့ၣ်လီၤနီၤ, ဒီးအဲၣ်ဒိး ဆၢဂ့ၤဆၢဝါက့ၤသုလၢလီၢ်ခံနီၤ, သုကမၤန့ၢ်အီၣ်ကဲပူၤဒုၣ်ပူၤဒါ, သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပူၤဖျဲးဒီးတၢ်ဆါဆံခွံတကလုာ်လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုလၢလီၢ်ခံကတၢၢ်န့ၣ်လီၤနီၤ, တၢ်ဘျုး.